လၢဟးဒီးဆၢကတီၢ်နၣ်ရံၣ်အံၤအဆိကတၢၢ်အံၤ သးခုစံးဘျုးကစၢ်ဒိၣ်မး, မ်ယွၤမ့ၢ်ဘၣ်တၢ်စံးထီၣ်ပတြီၤဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ခဲအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါယပုၢ်ဝဲၢ်လၢအခိၣ်တီန့ၣ် တဲဝဲဒၣ်လၢ သူၣ်လီၤသုသးလၢသုတၢ်နာ်စီဆှံကတၢၢ်အဖီခိၣ်တက့ၢ်. ပမ့ၢ်ဖးဖဲယူဒၤခိၣ် 1 ဆၢဖိ 20 တုၤလၢ 21 န့ၣ် တဲဘၣ်ပှၤဒ်အံၤ, မ့မ့ၢ်ပှၤလၢတၢ်အဲၣ်အီၤသုဝဲသ့ၣ်ဧၢ, သူၣ်လီၤသုသးလၢသုတၢ်နာ်စီဆှံကတၢၢ်အဖီခိၣ်, ဒီးဘါထုကဖၣ်တၢ်လၢသးစီဆှံအပူၤသတးဒီး ဟံးဃာ်သုသးလၢယွၤအတၢ်အဲၣ်တၢ်ကွံအပူၤဒီး မုၢ်လၢ်ကစၢ်ယ့ၣ်ၡူးခရံာ်အတၢ်သးကညီၤတုၤလၢတၢ်မူအထိးယိာ်တက့ၢ်. ပဝဲခဲလၢာ်န့ၣ် ပအဲၣ်ဒိးအိၣ်ဆူၣ်အိၣ်ချ့လီၤ. အဃိန့ၣ် ပအီၣ်ဝဲဒၣ်တၢ်အီၣ်လၢအန့ၢ်ဂံၢ်န့ၢ်ဘါ, ဒီးပမၤဝဲဒၣ်တၢ်ဟူးတၢ်ဂဲၤ, ဒီးပကွၢ်ထွဲလီၤပနီၢ်ကစၢ်သးန့ၣ်ဂ့ၤဂ့ၤလီၤ. ပမၤဒ်အံၤကသ့အဂီၢ်န့ၣ် ပကဘၣ်ထဲးဂံၢ်ထဲးဘါလီၤ. နာ်က့ ပမ့ၢ်တဟ့ၣ်ဆူဘၣ်န့ၣ် ပတၢ်အိၣ်ဆူၣ်အိၣ်ချ့န့ၣ် ကဂ့ၤထီၣ်ဝဲဒၣ်ဆူညါကွ့ၢ်ကွ့ၢ်, ဒီးပတၢ်သးခုသ့ၣ်တဖၣ်န့ၣ် ကအါထီၣ်ဝဲဒၣ်ဆူညါကွ့ၢ်ကွ့ၢ်လီၤ. ဘၣ်မနုၤအဃိလဲၣ်န့ၣ် ဒ်ကတိၤဒိခိၣ် 17 ဆၢဖိ 22 တဲဘၣ်ပှၤအသိးလီၤ. သးလၢအခုန့ၣ် မၤဂ့ၤပနီၢ်ခိလီၤ. မ့မ့ၢ်သူၣ်ကၢ်သးလီၤန့ၣ် ဒုးဃ့ထီၣ်ကွံာ်ပဃံပကွဲးလီၤ. သးလၢအခုန့ၣ် ဒုးအိၣ်ဆူၣ်အိၣ်ချ့ပှၤလီၤ. မ့မ့ၢ်တၢ်မဲာ်လီၤသပှၢ်တဘိယူၢ်ဃီန့ၣ် မ့ၢ်တၢ်သံကယီကယီလီၤ. အဃိန့ၣ်လီၤပျံၤဒိၣ်မး, ဒ်ဖံလံးပံးခိၣ် 4 ဆၢဖိ 4 တဲဘၣ်ပှၤအသိးလီၤ. သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. ဒ်သိးလၢပသးခုလၢကစၢ်အပူၤတဘိယူၢ်ဃီကသ့အဂီၢ်န့ၣ် ယအဲၣ်ဒိးတဲဟ့ၣ်ဂံၢ်ဘါသုဒ်အံၤလီၤ. ဖဲလၢပအိၣ်ခီလီၤဆၢကတီၢ်တခါန့ၣ် ပကဘၣ်အဲၣ်ဖးကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ဒီးပကဘၣ်ဃ့ဘါထုကဖၣ်စ့ၢ်ကီးဆူအအိၣ်, ဒီးတကးဒံးဘၣ်န့ၣ် ပကဘၣ်သူၣ်ဝံၣ်သးဆၢသးဝံၣ်စံးပတြၢၤအီၤလၢပလီၢ်ပကျဲပသနၢၣ်ဒၣ်ဝဲ, ဒီးဖဲလၢပဖီထီၣ်မ့ၤဖိထံဖိအခါ ပဒိထီၣ်မ့ၤဝံၤဘျီဒီး ပဒိထီၣ်ကသူ, ဒီးဖဲလၢပအိၣ်ခိးဝဲဒၣ်လၢကသူကကလးထီၣ်ဆၢကတီၢ်ခါန့ၣ် ပမ့ၢ်သူၣ်ဝံၣ်သးဆၢတၢ်သးဝံၣ်စံးပတြၢၤယွၤန့ၣ် မ့ၢ်ကျဲတဘိလၢပသးခုလၢကစၢ်အပူၤတဘိယူၢ်ဃီလီၤ. အဃိန့ၣ် ယစံးကဒီးသးခုတက့ၢ်. ဒီးပတဘၣ်မၤဆူၣ်ထီၣ်ထဲလၢပနီၢ်ခိတကပၤဘၣ်နီၤ, လၢနီၢ်သးတကပၤစ့ၢ်ကီး ပကဘၣ်မၤဆူၣ်ထီၣ်စ့ၢ်ကီးန့ၣ်လီၤ. ဒီးဒ်သိးလၢပမၤဆူၣ်ထီၣ်ကသ့အဂီၢ်န့ၣ်နီၤ, အဝဲ ပကဘၣ်ဃုမၤလိနၢ်ပၢၢ်အါထီၣ်ဝဲဒၣ် ကစၢ်ယွၤအတၢ်သိၣ်တၢ်သီဒီးအတၢ်မၤလိာ်သ့ၣ်တဖၣ်, ဒီးပကဘၣ်မၤဂ့ၤထီၣ်စ့ၢ်ကီးပတၢ်ရ့လိာ်သးဒီးအီၤထီဘိန့ၣ်လီၤ. အဃိန့ၣ် ဒ်စီၤယူဒၤဟ့ၣ်ဂံၢ်ဟ့ၣ်ဘါဝဲဒၣ်ခရံာ်ဖိသ့ၣ်တဖၣ်လၢ ဟံးဃာ်သုသးလၢယွၤအတၢ်အဲၣ်တၢ်ကွံအပူၤတက့ၢ်. ဒ်သိးလၢအဝဲသ့ၣ်ဟံးဃာ်အသးလၢယွၤအတၢ်အဲၣ်တၢ်ကွံအပူၤကသ့အဂီၢ်န့ၣ်နီၤ, အဝဲတဲဖျါထီၣ်ဝဲဒၣ်လၢသူၣ်လီၤသုသးလၢသုတၢ်နာ်စီဆှံကတၢၢ်အဖီခိၣ်တက့ၢ်နီၤ. အဃိန့ၣ် ပကဘၣ်မၤဒိၣ်ထီၣ်ဝဲဒၣ်ပတၢ်နာ်န့ၣ်လီၤ. ဒီးတၢ်အဆိကတၢၢ်န့ၣ်နီၤ, ပကဘၣ်နာ်ဝဲဒၣ်လၢကစၢ်ယွၤတၢ်သိၣ်တၢ်သီန့ၣ်နီၤ, မ့ၢ်တၢ်လၢအဂ့ၤလၢပဂီၢ်လီၤ. ကစၢ်ယွၤတၢ်သိၣ်တၢ်သီတၢ်မၤလိာ်သ့ၣ်တဖၣ်န့ၣ်နီၤ, ဒီးမ့မ့ၢ်လၢမုၣ်ကီၤလံၢ်အီၤဒုန့ၣ်နီၤ, အဲၣ်ဒိးဒုးဆိကမိၣ်ပှၤလၢနီၤ, ကစၢ်ယွၤတၢ်သိၣ်တၢ်သီဒီးအတၢ်မၤလိာ်သ့ၣ်တဖၣ်န့ၣ်တဂ့ၤဘၣ်နီၤ, တဂ့ၤလၢပဂီၢ်ဘၣ်နီၤ. ဒီးအဝဲဒုးဆိကမိၣ်ကမၣ်စ့ၢ်ကီးပှၤလၢနီၤ, ပမ့ၢ်ပာ်ပနီၣ်ဝဲဒၣ်တၢ်ဂ့ၤဒီးတၢ်အၢလၢပနီၢ်ကစၢ်သးန့ၣ် ပကသးခုအဒိၣ်ကတၢၢ်လီၤ. အဝဲလီန့ၢ်ဝဲဒၣ်မိၢ်နီၢ်အံၣ်အုလၢ ယဒ့တၤသၣ်လီၢ်ပူၤလၢကျဲဒ်န့ၣ်လီၤ. ပမ့ၢ်ဖးဖဲ 1 မိၤၡ့ခိၣ် 3 ဆၢဖိ 1 တုၤလၢ 6 န့ၣ် တဲဝဲဒၣ်လၢနီၤ, တၢ်လၢဂုၢ်န့ၣ် အဝဲကူၣ်သ့ဒိၣ်န့ၢ်ကယဲၢ်ဆၣ်ဖိကီၢ်ဖိလၢကစၢ်ယွၤတ့လီၤအကျါတက့ၢ်လီၤ. ဒီးအဝဲတဲဘၣ်ဝဲဒၣ် မိၢ်နီၢ်အံၣ်အုန့ၣ်လၢတဲဝဲဒၣ်လၢနီၤ, သ့ၣ်အိၣ်လၢတၤသၣ်လီၢ်ပူၤတထံးလၢ်လၢ်န့ၣ်နီၤ, ယွၤမၢလိာ်သုအီၣ်အီၤတဂ့ၤန့ၣ် သပှၢ်တၢၢ်ဧါ တဲဝဲနီၤ. ဘျီဒုးမိၢ်နီၢ်အံၣ်အုန့ၣ်တဲဘၣ်လၢနီၤ, သ့ၣ်အသၣ်လၢတၤသၣ်လီၢ်ပူၤန့ၣ်နီၤ ပအီၣ်သ့လီၤနီၤ တဲဝဲ. နာ်က့ဂ့ၤ သ့ၣ်အိၣ်လၢတၤသၣ်လီၢ်ပူၤလၢအခၢၣ်သးတခိၣ်န့ၣ်နီၤ, ယွၤမၢလိာ်ပှၤလၢတဲဒၣ် အီၣ်အီၤတဂ့ၤ ထိးအီၤတဂ့ၤနီၤ, သုကသံဘၣ်ဖုးလီၤနီၤ. ဘျီဒုးဂုၢ်န့ၣ်စံးဘၣ်အီၤနီၤ, တၢ်န့ၣ်တမ့ၢ်ဘၣ်နီၤ, နသုအီၣ်နာ်က့ နသုတသံဘၣ်နီၤ. မ့ၢ်ယွၤသ့ၣ်ညါဝဲဒၣ်လၢနီၤ, မုၢ်တနံၤလၢနသုအီၣ်န့ၣ်နီၤ, နသုမဲာ်ကအိးထီၣ်အသး ဒီးနသုကလီၤဂာ်ဒီးယွၤနီၤ တဲဝဲဒၣ်နီၤ. ဘျီန့ၣ် သုကသ့ၣ်ညါတၢ်ဂ့ၤဒီးတၢ်အၢလီၤအဃိနီၤ. ဘျီဒုး မိၢ်နီၢ်အံၣ်အုန့ၣ် ဆိကမိၣ်ဝဲဘျီဒုး ကွၢ်ဝဲဒၣ်သ့ၣ်တခိၣ်အံၤနီၤ, ဒီးအသၣ်ဂ့ၤမးနီၤ, ဃံလၤဂ့ၤမး, ဒီးဂ့ၤစ့ၢ်ကီးဝဲဒၣ်လၢတၢ်အီၣ်လီၤနီၤ. ယမ့ၢ်အီၣ်ဘၣ်ဒုးနီၤ, မုၢ်တနံၤလၢယမ့ၢ်ကူၣ်သ့ကူၣ်ဘၣ်ထီၣ်ဒုးနီၤ, ကမုာ်သူၣ်မုာ်သးယၤဆံးဒိၣ်လဲၣ်နီၤ. ဘျီဒုးအဝဲဟံးဝဲဒၣ်သ့ၣ်သၣ်ဘျီန့ၣ် အီၣ်ဝဲ, ဒီးတကးဒံးဘၣ်န့ၣ် ဟ့ၣ်ဒုးအီၣ်စ့ၢ်ကီးအဝၤသးဘိ စီၤအၤဒၣ်စ့ၢ်ကီးန့ၣ်လီၤနီၤ. ပမ့ၢ်တဲလၢတၢ်ကတိၤဖုၣ်လၢလီၢ်ခံကတၢၢ်န့ၣ်နီၤ, အဝဲအီၣ်ဝဲလီၤန့ၣ်နီၤ, အဝဲဘၣ်ပှၢ်ထီၣ်ဝဲဘျီဒုးန့ၣ် ဘၣ်သံဝဲဒၣ်လီၤနီၤ. ဒီးအဃိန့ၣ် ပသ့ၣ်ညါဘၣ်လၢနီၤ, ခီဖျိလၢမိၢ်ဒိၣ်ပၢ်ဒိၣ် တကနၣ်ဝဲဒၣ် ကစၢ်ယွၤအတၢ်သိၣ်တၢ်သီဒီးအတၢ်မၤလိာ်ဘၣ်အဃိန့ၣ်နီၤ, မုၢ်တနံၤန့ၣ် အဝဲဘၣ်ပှၢ်ထီၣ်ဝဲဒၣ်ဘၣ်သံဝဲဒၣ်န့ၣ်လီၤနီၤ. ဒီးကစၢ်ယွၤအတၢ်သိၣ်တၢ်သီဒီးတၢ်မၤလိာ်သ့ၣ်တဖၣ်န့ၣ် အဂ့ၤလၢနဂီၢ်တဂ့ၤလၢနဂီၢ်န့ၣ်နီၤ, ယအဲၣ်ဒိးဟ့ၣ်တၢ်အဒိဒ်အံၤနီၤ. ဆိကမိၣ်ကွၢ်တၢ်ဒိတခါနီၤ, အဝဲ နဟးလိာ်ကွဲလၢဖီကရၢၢ်ဃံလၤတကရၢၢ်အပူၤအခါနီၤ, အဝဲနကပာ်သူၣ်ပာ်သးလၢ ဖီကရၢၢ်အိၣ်တကရၢၢ်နီၤ, ဘၣ်တၢ်ကရၢၢ်ဃာ်အီၤလၢပျံၤထးမးနီၤ, ဒီးနကွၢ်ဃီၤဝဲဒၣ်လၢတၢ်ဒူၣ်အချၢဃံနီၤ, အဝဲလီၤထုးန့ၢ်နသးဒိၣ်မးစ့ၢ်ကီးနီၤ, ဒီးအဃိန့ၣ် နကဆိကမိၣ်ဘၣ်လၢ အ့နီၤ ဖီကရၢၢ်တကရၢၢ်န့ၣ် ဘၣ်မနုၤအဃိလၢဘၣ်တၢ်ကရၢၢ်တံၢ်ဃာ်လၢပျံၤတၢ်လဲၣ်နီၤ. ဘျီဒုး ဖဲလၢနကွၢ်ထံကွၢ်ဆးဝဲဒၣ်တၢ်ဒူၣ်အံၤအခါန့ၣ်နီၤ အဝဲနကနၢ်ဟူဘၣ်ဝဲဒၣ်လၢ ခ့ယုၢ်အၢသီတဒုနီၤ စီၤကွၢ်ခူသူၣ်နၤ ဘျီဒုးန့ၣ် အဝဲကညီၤထီၣ်ဝဲဒၣ်ရုၢ်ရုၢ်ဒ်သိးလၢ ကအ့ၣ်ဖီၣ်ထုးနၤအဂီၢ်လီၤနီၤ. ဘျီဒုးန့ၣ် တဘျီညါန့ၣ် နသ့ၣ်ညါဘၣ်လၢနီၤ တၢ်ကရၢၢ်တံၢ်ဃာ်ဖီကရၢၢ်လၢပျံၤတၢ်အံၤန့ၣ်နီၤ ကဲထီၣ်တၢ်ဒီသဒၢလၢယဂီၢ်ဒီးယသးသမူပူၤဖျဲးအဃိန့ၣ် ယသးခုဒိၣ်မးလီၤနီၤ နကတဲဒ်န့ၣ်. အဃိန့ၣ် ကစၢ်ယွၤအတၢ်သိၣ်တၢ်သီဒီးတၢ်မၤလိာ်သ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီးပျံၤတၢ်လီၤ. အဝဲ ကစၢ်ယွၤတၢ်သိၣ်တၢ်သီဒီးတၢ်မၤလိာ်သ့ၣ်တဖၣ်န့ၣ် မၤပူၤဖျဲးဝဲဒၣ်ပသးသမူသ့. အဃိန့ၣ် မ့မ့ၢ်လၢခ့ယုၢ်အီၤဒုန့ၣ်နီၤ မ့ၢ်ဝဲဒၣ်မုၣ်ကီၤလံၢ်. အဃိန့ၣ် ဒ် 1 ပ့းတရူး ခိၣ် 5 အဆၢဖိ 8 ဟ့ၣ်ပလီၢ်ပှၤလၢတဲဒၣ်လၢနီၤ ကိးသုသးတက့ၢ် ဆိးထီၣ်တက့ၢ်. အဂ့ၢ်ဒ်အံၤ ဒ်ခ့ယုၢ်ကညီၤရုၢ်ရုၢ်အသိးန့ၣ်နီၤ သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤနီၤ. အဃိန့ၣ် ကစၢ်ယွၤန့ၣ် အဲၣ်ဒိးဝဲဒၣ်လၢပကအိၣ်မူဘၣ်လၢအဂ့ၤကတၢၢ်လီၤ. ဒီးအဝဲတအဲၣ်ဒိးဝဲဒၣ်လၢ မုၣ်ကီၤလံၢ်ကကွဲန့ၢ်လွဲန့ၢ်ပှၤဒီးကကဲထီၣ်ဝဲဒၣ် စးဒၣ်အတၢ်အီၣ်န့ၢ်ဘၣ်နီၤ. အဃိန့ၣ် အဝဲဟ့ၣ်လီၤပှၤတၢ်ဟံးစုနဲၣ်ကျဲ ဒ်သိးလၢကဒီသဒၢပှၤနီၤ ဒီးပကပှဲၤဒီးတၢ်သးခုလၢပအိၣ်မူလၢဟီၣ်ခိၣ်တဘ့ၣ်အံၤအချၢန့ၣ်လီၤနီၤ. အဃိန့ၣ် အ့းဖ့းစူး ခိၣ် 6 အဆၢဖိ 11 မၢဝဲဒၣ်ပသိးထီၣ်ဝဲဒၣ်ယွၤအစုကဝဲၤခဲလၢာ် ဒ်သိးလၢပတြီဆၢမုၣ်ကီၤလံၢ်အတၢ်လီၢ်တၢ်ဝံၤကသ့န့ၣ်တက့ၢ်နီၤ. ဒီးအဝဲ ဘၣ်မနုၤအဃိလဲၣ်န့ၣ်နီၤ မုၢ်မဆါတနံၤညါအံၤန့ၣ် ဖဲလံာ်လီၣ်ဖျါခိၣ် 12 အဆၢဖိ 12 တဲဘၣ်ပှၤလၢ မုၣ်ကီၤလံၢ်န့ၣ်နီၤ သ့ၣ်ညါဝဲဒၣ်လၢအတၢ်ဆၢကတီၢ်န့ၣ် အိၣ်တ့ၢ်က့ၤထဲတစဲးဖိလီၤ. ဒီးအဝဲဟဲလီၤဆူပအိၣ်ဒီးအိၣ်ဒီးတၢ်သးဒိၣ်ထီၣ်ဒိၣ်မးလီၤနီၤ. အဃိန့ၣ် လၢအလီၢ်အကျဲသနၢၣ်ဒၣ်ဝဲန့ၣ်နီၤ အဝဲမၤဆူၣ်ထီၣ်ဝဲဒၣ်အတၢ်ဒုးတၢ်ယၤသ့ၣ်တဖၣ်န့ၣ် ဒီးအဝဲခးပှၤဒီးပျၢ်မ့ၣ်အူသ့ၣ်တဖၣ်န့ၣ် ကိးနံၤဒဲးလီၤ. အဃိန့ၣ် ဒ်သိးလၢပတြီဆၢကွံာ်ဝဲဒၣ် မုၣ်ကီၤလံၢ်အတၢ်လီၢ်တၢ်ဝံၤဒီးအပျၢ်မ့ၣ်အူကသ့အဂီၢ်န့ၣ်နီၤ အဝဲ အ့းဖ့းစူးခိၣ် 6 အဆၢဖိ 11 ဟ့ၣ်ပလီၢ်ပှၤလၢ သိးထီၣ်ယွၤအစုကဝဲၤခဲလၢာ်နီၤ. လၢလံာ်စီဆှံအပူၤန့ၣ် အိၣ်ဝဲဒၣ်ဒီးကစၢ်ယွၤအစုကဝဲၤသ့ၣ်တဖၣ်အါမးလီၤ. အဃိန့ၣ် အဝဲမၢပသိးထီၣ်ဝဲဒၣ်ယွၤအစုကဝဲၤခဲလၢာ် ဒ်သိးလၢပတြီဆၢမုၣ်ကီၤလံၢ်အတၢ်လီၢ်တၢ်ဝံၤကသ့အဂီၢ်လီၤနီၤ. ဒီး စီၤယၤကိာ်ကွဲးစ့ၢ်ကီးဝဲဒၣ်လၢနီၤ ပှၤတဂၤဂ့ၤတဂၤဂ့ၤလၢ အကွၢ်ထံဝဲဒၣ် တၢ်သိၣ်တၢ်သီအလၢပှဲၤလၢအမၤထူၣ်ဖျဲးပှၤကညီနီၤ လၢအကွၢ်ထံ လၢအကွၢ်ထံမၤလိဝဲတထံၣ်ဃီန့ၣ်နီၤ တဲဝဲဒၣ်လၢ တမ့ၢ်ဘၣ်ထဲပှၤလၢအဒိကနၣ်တၢ်ဒီးသးပ့ၤနီၣ်ကွံာ်အီၤန့ၣ်ဘၣ်နီၤ. မ့မ့ၢ်တခီန့ၣ် အဝဲအိၣ်မ့ၢ်အိၣ်မူထွဲမၤထွဲဝဲန့ၣ်နီၤ ကစၢ်ယွၤကဆိၣ်ဂ့ၤအီၤလၢအတၢ်ဖံးတၢ်မၤပူၤလီၤနီၤ. ပမ့ၢ်ပာ်ဖဲယၤကိာ်ခိၣ် 1 အဆၢဖိ 25 န့ၣ် တဲဝဲဒၣ် ဘၣ်ဆၣ်ဒီးပှၤလၢအကွၢ်ထံကွၢ်ဆး တၢ်သိၣ်တၢ်သီအလၢအပှဲၤ ဘၣ်ဃးဒီးတၢ်ထူၣ်ဖျဲး ဒီးအိၣ်ဝဲဆိးဝဲလၢအပူၤန့ၣ် တမ့ၢ်ဘၣ်ပှၤနၢ်ဟူတၢ်ဒီးသးပ့ၤနီၣ်တၢ်ဘၣ် တဲဝဲ. မ့ၢ်ပှၤမၤတၢ်န့ၣ်ဒီး အဝဲဒၣ်ကဘၣ်တၢ်ဆိၣ်ဂ့ၤလၢအမၤတၢ်အပူၤလီၤနီၤ. အဃိန့ၣ် လီၤသးခုဒိၣ်မးနီၤ. ဒီး ဝံယၡါယၤ တဲစ့ၢ်ကီးဝဲဒၣ်လၢဖဲ ဝံယၡါယၤ 48 အဆၢဖိ 17 တုၤလၢ 18 န့ၣ် တဲဒၣ်ဒ်လီၤနီၤ. ပှၤပှ့ၤက့ၤနၤ အံၣ်စရ့လးအတၢ်စီဆှံယွၤစံးဒ်အံၤ, ယဲဒၣ်အံၤ ယမ့ၢ်ယွၤနကစၢ်လၢအသိၣ်လိနၤ ဒ်သိးနကဘၣ်ဘျုးဘၣ်ဖှိၣ်ဒီး ယဒုးလဲၤနၤကျဲလၢနဂ့ၤလဲၤန့ၣ်လီၤ. အိ မ်နကနၣ်တ့ၢ်ယတၢ်မၤလိာ်တက့ၢ်. မ့မ့ၢ်ဒ်န့ၣ်ဒီး နတၢ်ဃူတၢ်ဖိးကမၤသးဒ်ထံမိၢ်ပှၢ်အသိးဒီး နတၢ်တီတၢ်လိၤဒ်ပီၣ်လဲၣ်လပှီၤအသိးန့ၣ်လီၤ. တၢ်ကတိၤသ့ၣ်တဖၣ်အံၤန့ၣ် ဟ့ၣ်ဂံၢ်ဟ့ၣ်ဘါပှၤဒိၣ်မးဒီပုၢ်ဝဲၢ်နီၤ, ဆိကမိၣ်ကွၢ်ထံထံနီၤ. ဒီးဖဲအံၤန့ၣ်နီၤ ကစၢ်ယွၤအၢၣ်လီၤ ဒီး ကစၢ်ယွၤဟ့ၣ်ပလီၢ်ပှၤလၢနီၤ တဲဝဲဒၣ်လၢ ပဒိးန့ၢ်ဘၣ်တၢ်ဘျုးခီဖျိလၢပဒိကနၣ်အတၢ်သိၣ်တၢ်သီဒီးတၢ်မၤလိာ်အဃိလီၤ. ဒီးကစၢ်အၢၣ်လီၤစ့ၢ်ကီးပှၤလၢနီၤ ပမ့ၢ်ဒိကနၣ်အတၢ်သိၣ်တၢ်သီဒီးတၢ်မၤလိာ်န့ၣ်နီၤ အဝဲကဆိၣ်ဂ့ၤပှၤအါမးလီၤ. ဒီးလၢအတၢ်ဆိၣ်ဂ့ၤသ့ၣ်တဖၣ်အကျါန့ၣ်နီၤ တၢတထံၣ်န့ၣ် တဲဝဲဒၣ်လၢပတၢ်ဃူတၢ်ဖိးန့ၣ် အကလီၤဂာ်ဒ်ထံကျိလၢအခုၣ်အါအါဂီၢ်ဂီၢ်လၢအလီၤသံးတသ့နီတဘျီဘၣ်. ဒီးခံထံၣ်တထံၣ်န့ၣ်နီၤ ပတၢ်တီတၢ်လိၤန့ၣ် အကလီၤဂာ်ဒ်ပီၣ်လဲၣ်လပီအသိးလီၤ. ထံသမံကွၢ်နီၤ ဖဲလၢနဆၢထၢၣ်လၢပီၣ်လဲၣ်ကၢၢ်နံၤဒီး နကွၢ်ဝဲဒၣ်ပီၣ်လဲၣ်လပီဒိဝ့ၤဝီၤတၢ်အဆၢကတီၢ်အခါ နကတူၢ်ဘၣ်ဒၣ်လၢ အီနီၤ တၢ်အံၤန့ၣ် မ့ၢ်မးတၢ်လီၤစိၤလီၤမးလဲၣ်နီၤ. အဃိန့ၣ် နသ့ၣ်ညါလၢနီၤ လပီတဖၣ်ဟဲဝဲဒၣ်တလီၢ်လီၢ်ဒီး ဒိဝဲဒၣ်ပီၣ်လဲၣ်နံၤနံၤထီဘိလီၤနီၤ. အဃိန့ၣ် အဝဲ ကစၢ်ယွၤစံးဝဲဒၣ်လၢနီၤ နတၢ်တီတၢ်လိၤလၢအမ့ၢ်ဝဲဒၣ်နတၢ်ဒိကနၣ်ကစၢ်ယွၤအတၢ်သိၣ်တၢ်သီဒီးတၢ်မၤလိာ်န့ၣ်နီၤ လီၤဂာ်ဒီးတၢ်ဝဲအံၤန့ၣ်လီၤနီၤ. အဃိန့ၣ် နမ့ၢ်ဂုာ်ကျဲးစၢးသိၣ်လီၤသုသးလၢသုတၢ်နာ်စီဆှံကတၢၢ်ဖီခိၣ် ဒီးဒိကနၣ်ကစၢ်ယွၤအတၢ်သိၣ်တၢ်သီဒီးတၢ်မၤလိာ်န့ၣ်နီၤ ကစၢ်ယွၤကဆိၣ်ဂ့ၤန့ၢ်သုအါအါဂီၢ်ဂီၢ်လီၤနီၤ. အဃိန့ၣ် မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဆိၣ်ဂ့ၤက့ၤပှၤဒိကနၣ်တၢ်ဖိတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.